န့ၣ် မိၢ်ဃဲလဲၤဖဲလဲၣ် မိၢ်ဃဲ, ပကလဲၤလၢပတံၤမ့ၢ်လဲၤ, လဲၤကွၢ်ပတံၤဒ်လီၤအိၣ်လၢ, ယဒ့မုၣ်ဒါ ယဒ့မုၣ်ဒါဒိၣ်လီၤအဲၣ်ဒ့မုၣ်ဒါ, You know, go to a couple. ဝဲမ့ၢ်မုၢ်အတံၤဒ်ဘၣ်ဃုနီတဂၤလီၤအံၤဒ်, တပမုၢ်ဂ့ၤမး, မၤဒၣ်, တံၤဒ်ဆိၣ်လီၤယၤထံၣ်ဒ်, ဆိၣ်ယၤလၢဘျုးကတဘၣ်ဘၣ်. လီၤအဲၣ်လီၤကွံ, ကွၢ်လၢဘျၣ်, ပှၤလီၤအဲၣ်လီၤကွံကိးဂၤ, ပှၤဃူမၤဘၣ်တဒူၣ်, ပှၤဃူမၤဘၣ်တဒူၣ်, ဟဲကွၢ်တံၤဒ်, ဟဲကွၢ်ဒီး အမါစၤလဲၤမုၣ်တဂၤန့ၣ် ဝဲဒိၣ်တၢ်ဂ့ၤမး, ဃုန့ၢ်ဝဲလၢသီဘူၣ်ဘၣ်န့ၣ် What up, gang? We from Southside. မၤတံၤ, တနံၤညါအံၤမုၢ်ယဲၢ်နံၤ, ဟဲကွၢ်ဝၤကၠိ, ပကပာ်လီၤဝဲကလဲၣ်ကလဲၣ် ပဘၣ်ဟဲကွၢ်န့ၣ် ဟဲတဖိအံၤ, လဲၤကွၢ်လီၤ, ဟဲတဖိအံၤလီၤ, ခဲမုၢ်ဆ့ၣ်မုၢ်ဃုနံၤလီၤ ပှၤပာ်လီၤဒုးဟဲခိၣ်လံ တနံၤညါပှၤသီလဲၣ်, မုၢ်ဃဲ, တနံၤညါပှၤသီလဲၣ် မုၢ်ယဲၢ်နံၤ, 21သီ, 12သီ June, လါ June 12သီမုၢ်ယဲၢ်နံၤ, ခဲမုၢ်ဆ့ၣ်လါ June 13သီမုၢ်ဃုနံၤပှၤပာ်လီၤ. တံၤဆိကၠီ. ကူဝဲဘၣ်မနီၤ, အဘၣ်မၤတံၤနကွၢ်လီၤထံၣ်, ဒီးဖုန့ၢ်ဝဲန့ၣ် မုၢ်နၤခါမုၢ်နီၢ်မး, သံမ့ၢ်ဘံၣ် ထးခိၣ်ဘံၣ်ဒီးကၠီဝဲ, 41နံၣ် 42နံၣ် အခီဖျၢၣ်လီၤအဲၣ်ညါဒီး, မၤတံၢ်ဒီး, Is he cold? Is it with ice? ဖဲဆံးလီၤက့ၤ အမ့ၢ်လဲၣ်, ပှၤဘၣ်မၤချံၣ်မး မၤတံၢ်, မၤတံၢ်ကွၢ်, မူကဘီဒ် မူကဘီနၤ, မူဃဲ, လၢယကဒိးလၢ တၢ်ယတံၢ်တံၢ်န့ၣ်, တၢ်သံန့ၣ်, မ့ၢ်ကတၢၢ်ဝဲကဲပှၤခိၣ်ပှၤနၢ်အံၤ, ဒုးလံဝဲထံမူနၢ် လၢအမၤသးဘိန့ၣ်, မ့ၢ်တနၢမူလီၤဘှါ, ပျဲပျဲယိကွၢ်, နၢမူလီၤဒ် အိၣ်ဒၣ်ဝဲ, နၢမူလီၤခိၣ်တီန့ၣ်, ဖှၣ်ဒီးလီၤအဲၣ်, လၢပကဟီၣ်လၢတကျါယါဒၣ်, ဝဲအံၤတၢ်အဲၣ်လၢအတီၢ်န့ၣ်, နီၢ်ဒါမၤယါလီၤအံၤ ဘၣ်ဒိန့ၢ်သုဒီး, ယကးဆ့ကၤဒီး ယကျဲၤဘူၣ်ဘၣ်လၢ, ဒီးယဒိတၢ်ဂီၤဘူးဧါ. Thank you so much. You're so welcome. I took a bunch. Oh, thank you. Yeah, of course. Are you guys Buddhist? Or are you Christian? Christian? Oh, okay. I wasn't sure. No, it's, yeah. မ့ၢ်ဃဲဖီၣ်လဲၤလိာ်ဒီးတံၤတဂၤလဲၤ, ထံၣ်လဲၤကၠီလဲၣ်. Yeah, I just wanted to make sure that I'm doing everything right for you guys. မူခံဂၤဒိလဲၤလိာ်လၢအခီၣ်ခါဒိဒီး, That's okay. You guys do what you need to. ပှၤအခီရဲၣ်လီၤအဲၣ်ညါ, ပှၤသံမ့ၢ်တကးဘၣ်တပျံၤဝဲ, တၢ်တဘ့ၣ်ဒီးဖျါဘျုး ကစၢ်ဖျါရ့ၣ် ကစၢ်ဖျါသူ, ဖျါမံမုာ်လီၤ, မံမုာ် အက့ၤမုာ်, မ့ၢ်ဃဲနဖီၣ်ဘၣ်ဘီ ကဘုၣ်လံလၢဘီပၤ, တၢ်ကဘုၣ်လံ, တၢ်ကဘုၣ်လံ, ပှၤဖုနီၢ်တနၤခါကန့ၣ်, He looks clean for the first time. I did clean her. Now that you have your dad love. ခဲမုၢ်ဆ့ၣ်မး ပကဟဲခူၣ်လီၤမး, ခဲမုၢ်ဆ့ၣ်မး ပဟဲဘါယွၤဖဲအံၤ, မၤန့ၢ်ဝဲခိၣ်ကန့ၣ်, မၤန့ၢ်ဝဲထံဆါအံၤ တံၤဒ်သံမံမုာ်လီၤ သံမုာ်လီၤ က့ၤမုာ်မုာ်လီၤအံၤ. ဘၣ်က့ၤမုာ်မုာ်လီၤဒီး, နတဲလီၤထံမွၤတံၤကၢလဲၣ်, နတဲယလဲၣ်မုၢ်က, နတဲယလဲၣ်, တဲလီၤလၢၤဘၣ်, တဲထီၣ်လၢၤဘၣ်န့ၣ်, ထံၣ်လၢ, လၢ, ဃါနထံၣ်သးလၢမၤလၢကလဲၤခိးနၤ, လၢထံဆါမ့ၢ်တဲ, ကလဲၤခိးလၢထံဆါန့ၣ် နကအိၣ်လၢကလံၤစိး ကလဲၤလူၤနၤတုၤလၢကလံၤစိး, ကိၢ်တဂ့ၤ. Every time. I thought it's supposed to be like scary and sad, you know, but this is very, very bouncy. ဆိကမိၣ်ကၠီန့ၣ် အဖှံလီၤ. I don't think so. His eyes. Huh? His eyes. မုာ်မး. မံဘၣ်လၢတမၢလွံၢ်ဖီ, ဘၣ်ဃးဘၣ်ခံမၢဘျဲၣ်, ခံမၢလွံၢ်ဖီ, ခံမၢဘျဲၣ်, အိၣ်ဟံၣ်န့ၣ် လၢမံဒါဒိၣ်ဘၣ်, လၢမံဒါမၤဒါနမုာ်ဘၣ်န့ၣ်, မံနီၤလၢ, သ့ၣ်ဘၣ်ခိးလဲၣ်, မၤန့ၢ်အီၤဒီးလီၢ်မံမုာ်နီၤ, I thought we were gonna have a photo up there for you, no? ကဲ, ပဒံဧါ, တၢ်မၤစၢၤ ပပာ်လီၤတၢ်ဂီၤဖဲန့ၣ်နီၤ, ပဒံဧါ, တၢ်ဂီၤဖဲန့ၣ်, ပလီၤစီဆှံဝဲပာ်လီၤတၢ်ဂီၤ, ဒီးမူအတံၤကပာ်န့ၢ်ဝဲယၤ, လၢခဲမုၢ်ဆ့ၣ်ဘၣ်ဟဲဂီၤခီ ဘၣ်ဟဲဆိလၢပှၤမး 10 နၣ်ရံၣ်န့ၣ်, အန့ၣ်ဆံဘၣ်ဟဲ, ဘၣ်ဟဲကတၢၢ်ကတီၤတၢ်မး, ဘၣ်ဟဲကၠီၤဖီ, ယကဲတၢ်အိၣ်ဖှိၣ်တၢ်လၢမူခိၣ်မး, ပယဒ့မုၣ်ဒီးတထံၣ်ဘၣ်တံၤနီတဘျီဒီး ကဲ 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 ကဲ, ဒ့မုၣ်ဒါပဒံ, ဒ့မုၣ်ဒါမးတထံၣ်ဘၣ် တမ့ၢ်ထံၣ်ဘၣ်နီၤ ဟီၣ်လဲၤလူၤလၢယဲၢ်လၢယဲၢ် ကွၢ်ဘၣ်က့ၤဝဲနမူဝဲလီၤ, အဘီပာ်မၤမူဒံး, ဘီပာ်ထံၣ်ကပုၢ်လၢၤ, တၢ်အဲၣ်လၢအတီ, ကါဒီးအိးထီၣ်တန့ၢ်လၢပျးဘၣ် လီၤသံဘၣ်ပျးကါသီ, မၤကလဲၣ်အံၤ, က့ၤဒံးဝဲဒၣ်တံၤတံၤဘၣ်အိၣ်တ့ၢ်ဖဲလီၤ, က့ၤဒံး. Wanna do a video? ဒိလ့ဟါ, Wanna be on YouTube channel? Oh, sorry, give me a second. Okay, okay. Alright,